ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်, တဂီၤညါအံၤ ကလဲၤကဒီးဝဲဒၣ်လၢ Pakistan အကီၢ် လၢန့ၣ်သနာ်က့ ပှၤဖဲမဟါတနံၤ ပှၤပာ်ဖျါထီၣ်သးဂီၢ်မုၢ်ဂီၢ်ပၤက့လီၤ. အသုဝဲသ့ၣ်တဖၣ်န့ၣ်ဒီး အသးတမုာ်ဘၣ်, ခီဖျိလၢအံၣ်စရ့လးန့ၣ်ဒီး ခးသံဝဲဒၣ် အယၤတိလၤ အလံ ခါမ့နအံၤ, ခီဖျိလၢအသုဝဲသ့ၣ်တဖၣ်အိၣ်ဒီးတၢ်စူၢ်တၢ်နာ်တခါဃီအဃိန့ၣ်ဒီး ပာ်ဖျါထီၣ်ဝဲဒၣ်အတၢ်သးတဖျၢၣ်ဃီန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ PPTV အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် ม็อบหนุนอิหร่านในปากีสถานเดือด เสียชีวิตแล้ว 22 ราย အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ် ม็อบ နီၤ ပှၤလၢအပာ်ဖှိၣ်ထီၣ်သး လၢ Pakistan ကီၢ်သ့ၣ်တဖၣ် အသုဝဲဆီၣ်ထွဲဝဲဒၣ် Iran န့ၣ် သံဝဲဒၣ်ခဲခါအံၤ 22 ဂၤလံ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 2 3 2026 ဖဲဂီၤခီအနၣ်ရံၣ် 10 တပနံးဖဲအပူၤကွံာ်အံၤလီၤ. အဝဲန့ၣ်ဒုးထဲလၢ Pakistan အကီၢ်ပူၤလိၤလိၤလီၤ. အ Pakistan အကီၢ်ပူၤန့ၣ် ပှၤပာ်ဖျါထီၣ်သး ပှၤပူထီၣ်တၢ်တစှၤတီၤဘၣ်, တစှၤတီၤဘၣ်လၢတၢ်လီၢ်တဘျုးတီၤညါ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Pakistan ပှၤဘၣ်မူဘၣ်ဒါန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်တခီမ့ၢ်လၢအမဲရကၤဒီးအံၣ်စရ့လး နုာ်လီၤခးဝဲဒၣ် Iran အကီၢ်ဝံၤဘျီန့ၣ်ဒီး ဘၣ်သံဝဲဒၣ်အယၤတိလၤ အလံ ခါမနအံၤဝံၤအလီၢ်ခံန့ၣ် ပှၤလၢ Pakistan တပၤသနာ်က့ ပှၤပူထီၣ်တၢ်တၢ်ကုၢ်ဝဲဒၣ် Pakistan အကီၢ်ပူၤခဲခါအံၤန့ၣ် တဲဝဲ ပှၤသံလၢတၢ်လီၢ်ကိးတီၤဒဲးလၢ Pakistan ကီၢ်ပူၤန့ၣ် 22 ဂၤလံ, ဒီးပှၤဘၣ်ဒိန့ၣ် အဂၤ 120 န့ၣ်လီၤ. 120 လၢပှၤဘၣ်ဒိကျါန့ၣ် တနီၤနးတချုးနၤဧၢ, ဘၣ်တဘၣ်ကသံအါထီၣ်ဒံး. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဘၣ်သဂၢၢ်လိာ်ဝဲဒၣ်အသးနီၤ လၢပှၤလၢအပာ်ဖျါထီၣ်သးသ့ၣ်တဖၣ် ဒီးပှၤလၢအကဲဝဲဒၣ်ပှၤဘၣ်မူဘၣ်ဒါ လီၤဆီဒၣ်တၢ်လၢဝ့ၢ် Karachi လၢအအိၣ်ဝဲဒၣ်လၢ Pakistan အကီၢ်ဆၢလးတကပၤ. တၢ်ကစီၣ်န့ၣ် တဲဝဲဒၣ်ကကါအံၤ ပၢၤကီၢ်ပှၤဘၣ်မူဘၣ်ဒါတဂၤ အမံၤဝဲဒၣ်လၢ Irfan Baloch အဝဲပာ်ဖျါထီၣ်ဝဲ တဲဝဲဒၣ် ပှၤလၢအပူထီၣ်တၢ်သ့ၣ်တဖၣ်န့ၣ်ဒီး အသုဝဲကဝီၤတံၢ်ဃာ်ဝဲဒၣ် အမဲရကၤ အဝဲၤဒၢးဖးဒိၣ်လၢဝ့ၢ် Karachi. ဘၣ်ဆၣ်သနာ်က့န့ၣ်ဒီး လၢခံဘျီန့ၣ် တဲဝဲဒၣ် ပှၤလၢအလဲၤပာ်ဖှိၣ်ထီၣ်သးသ့ၣ်တဖၣ်န့ၣ် ဘၣ်တၢ်မၤလီၤပြံပြါကွံာ်အီၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ပၢၤကီၢ်ခိၣ်ဝဲအံၤန့ၣ် အဝဲတပာ်ဖျါဝဲဒၣ်ဘၣ်ဃးဒီး အမဲရကၤအဝဲၤဒၢးဖးဒိၣ်ဘၣ်တၢ်ဒွဲၣ်အူကွံာ်ဝဲဒၣ်အဂ့ၢ်အကျိၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒုး အဝဲတဲဝဲဒၣ်လၢ ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် လၢတၢ်သူၣ်ဒိၣ်သးဖျိး ဒွဲၣ်ဝဲဒၣ်ပၢၤကီၢ်အရူဖိ လၢအအိၣ်ဝဲဒၣ်ဘူးဘူးလၢလီၢ်ကဝီၤဖဲန့ၣ်သ့ၣ်တဖၣ် ဝံၤဘျီန့ၣ်ဒီး လဲၤနုာ်လီၤဝဲဒၣ်တုၤညီလၢအမဲရကၤအဝဲၤဒၢးဖးဒိၣ်အပူၤ ပှီၢ်သဲၣ်ဖးဝဲဒၣ်မဲာ်ကလၤမနုၤမတၤ ကနုာ်လီၤကမၤဟးဂူာ်ဟးဂီၤတၢ်န့ၣ် လၢခံဘျီန့ၣ်ဒီး တဲဝဲဒၣ်ပၢၤကီၢ်လၢ အဟံးဝဲဒၣ်မူဒါဖဲန့ၣ်န့ၣ်ဒီး လဲၤတုၤ ဒီး control ဝဲဒၣ်တၢ်အိၣ်သးသ့ၣ်တဖၣ်န့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ပှၤတၢ်ဘံဘူစၢၤသၢကဲထီၣ်သးတဘျုးနၣ်ရံၣ်ညါ ဖဲန့ၣ်န့ၣ် ပှၤသးစၢ်သ့ၣ်တဖၣ်န့ၣ်ဒီး အဂၤ 110,000 ကးဘၢဝဲဒၣ်အမဲာ်န့ၣ် ကွံာ်ဝဲဒၣ်လၢ ဒီးကွံာ်နုာ်ဝဲဒၣ်လၢလၢ အမဲရကၤဝဲၤဒၢးဖဲန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဘၣ်သူဝဲဒၣ် တၢ်စိတၢ်ကမီၤ ပှၤဘၣ်မူဘၣ်ဒါန့ၣ်ဒီး ပာ်ဝဲဒၣ်ပၢၤကီၢ် ပာ်ဝဲဒၣ်ဒီးသုးသ့ၣ်တဖၣ် အဂၤတဘျုးကယၤညါ တဲဝဲ ဝံၤဘျီန့ၣ်ဒုး တဲဝဲခံခီခံကပၤလၢာ်န့ၣ်ဒုးတၢ် အဝဲတဒိၣ်ကွံာ်တလၢ အဝဲတဒိၣ်ကၠီၤကျိဒုးနီၣ်ဘၣ်လီၤ. တၢ်လၢကီၢ်လါန့ၣ်ဒုး အသုဝဲဂဲၤလိာ်သးကၢ်မး ဂဲၤလိာ်သးကၢ်မး အဃိသတးဒီးန့ၣ်ဒုး မ့ၢ်ပိၢ်စၢ်မၤသးကါလဲၣ်တဲတဘၣ်ဘၣ်. တၢ်ဂ့ၢ်တၢ်ကျိၤန့ၣ်ဒီး လဲၤဖျါထီၣ်က့ၤဝဲဒၣ်လၢတၢ်ဆါဟံၣ်အပူၤ အဝဲ Karachi အတၢ်ဆါဟံၣ် ဖဲန့ၣ်န့ၣ် တၢ်ဆါဟံၣ်န့ၣ်ဒီး ပာ်ဖျါဝဲဒၣ်ပှၤဘၣ်ဒိန့ၣ် နးနးကလဲာ်န့ၣ် အဂၤ 50 လၢတၢ်ဘၣ်သဂၢၢ်လီၤဝဲဒၣ်အသးလၢအမဲရကၤအဝဲၤဒၢး ဖဲ Karachi အဝ့ၢ်န့ၣ်လီၤ. ပှၤအဂၤ 50 ကျါန့ၣ် တဲဝဲဒၣ်နးတချုးတစှၤဂၤဘၣ်. ကသံၣ်သရၣ်ဖးဒိၣ်တဂၤ အမံၤဝဲဒၣ်လၢ Sumaiya Sajid Tariq အဝဲပာ်ဖျါထီၣ်ဝဲဒၣ်ကကါအံၤ လီၤလီၤဆဲးန့ၣ်ဒုး ပှၤသံဃုဂၤလံ တဲဝဲဒၣ် လၢတၢ်ဘၣ်သဂၢၢ်လိာ်သးလၢ Karachi ဖဲအမဲရကၤ အဝဲၤဒၢးမဲာ်ညါန့ၣ် ဝံၤဘျီန့ၣ်ဒီး တဲဝဲဒၣ် ပှၤသ့ၣ်တဖၣ်န့ၣ်ဒီး ဘၣ်တၢ်လဲၤဆှၢအီၤလၢတၢ်ဆါဟံၣ်အါထီၣ်အါထီၣ်ရုၢ်ရုၢ်လီၤ. လၢခံသံအါထီၣ်ဒီးအဂၤ 10 တဲဝဲ အဂၤ 10 ဒီးလၢခံဘျီန့ၣ် တဲဝဲဒၣ်ပှၤလၢအဘၣ်ဒိနးတချုးန့ၣ် အကျါန့ၣ်ဒီးသံအါထီၣ်ကဒီးဝဲဒၣ်လွံၢ်ဂၤန့ၣ်လီၤ. အတၢ်တခါန့ၣ်ဒုးတဘျုးဂၤလံ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဖျါဝဲဒၣ်ကကးအံၤ တဲဝဲဒၣ်လၢ นอกจากนี้ มีผู้เสียชีวิต 12 ราย และบาดเจ็บกว่า 80 ราย จากการ တၢ်တခါအံၤန့ၣ် တဲဝဲဒၣ်လၢဝ့ၢ်လၢအဂၤတဖျၢၣ် လၢဝ့ၢ်လၢအဂၤတဖျၢၣ်န့ၣ်ဒီး ပှၤသံကဒီးဝဲဒၣ် 12 ဂၤ ဒီးဘၣ်ဒိဝဲဒၣ်အဂၤ 80 ဝ့ၢ်တဖျၢၣ်န့ၣ် အအိၣ်ဝဲဒၣ်လၢကိးဝဲဒၣ် Gilgit လၢ Baltistan ကလံၤစိးတကပၤ ဖဲန့ၣ်န့ၣ်ဒီး ပှၤပာ်ဖှိၣ်ထီၣ်သးအဂၤတဘျုးကထိညါ အသုဝဲသ့ၣ်တဖၣ်န့ၣ်ဒီး သးထီၣ်ဝဲဒၣ် အမဲရကၤဒီးအံၣ်စရ့လး လၢအဝဲနုာ်လီၤ ခးဝဲဒၣ် Ayatollah Ali Khamenei သံန့ၣ် ပှၤသ့ၣ်တဖၣ်န့ၣ် လဲၤပာ်ဖျါထီၣ်ဝဲဒၣ်သးလၢ UNDP အရူမဲာ်ညါ လၢအအိၣ်ဘူးဝဲဒၣ်လၢတၢ်လီၢ် ဖဲယကိးထီၣ်မူကိး Gilgit Baltistan အတၢ်လီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ အဝဲ Pakistan အပဒိၣ်ပှၤကတိၤတၢ်ပၢ အမံၤဝဲဒၣ်လၢ Chabi Mir အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဘၣ်ကဟုကယာ်ဝဲဒၣ် UNDP အပှၤလၢအအိၣ်ဝဲဒၣ်လၢရူပူၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ် ผู้ประท้วงปะทะกับตำรวจในหลายจุดในภูมิภาค တဲဝဲဒၣ်မ့မ့ၢ်လၢ UNDP အတၢ်လီၢ်န့ၣ်ဒုး တၢ် ပကတဲတ့ၢ်မး ပှၤဘၣ်မူဘၣ်ဒါလၢအမၤတၢ်ဖဲန့ၣ်န့ၣ်ဒုး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်. ဝံၤဘျီန့ၣ် တၢ်ပူထီၣ်န့ၣ် ကဲထီၣ်ကဒီးသးလၢတၢ်လီၢ်တဘျုးတီၤညါ လၢတၢ်လီၢ်တဘျုးတီၤညါ ဘၣ်တၢ်မၤဟးဂီၤဝဲဒၣ် ရူ ဘၣ်တၢ်မၤဟးဂီၤဝဲဒၣ် တၢ်တိစၢၤမၤစၢၤအလီၢ်မုာ်သးမၤကလီအရူသ့ၣ်တဖၣ်န့ၣ် ဘၣ်တၢ်ဒွဲၣ်အူထီၣ်ဝဲဒၣ်ပၢၤကီၢ်အရူ တမံၤဂ့ၤတလၢ်ဂ့ၤ ပှၤဘၣ်မူဘၣ်ဒါန့ၣ်ဒီး တဲဝဲဒၣ်လၢသုးဒီးပၢၤကီၢ်သ့ၣ်တဖၣ်န့ၣ်ဒီး ဘၣ်မၤတၢ်နးဒိၣ်မး လၢတၢ်ဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ဝံၤဘျီန့ၣ် လၢအဂၤတတီၤနီၤ လၢ Islamabad အဝဲန့ၣ်ဒုးဝ့ၢ်ဖးဒိၣ် ဖဲန့ၣ်န့ၣ်ဒီး ပၢၤကီၢ်သ့ၣ်တဖၣ်န့ၣ်ဒီး ဘၣ်ခးဝဲဒၣ် gas လၢအဒုးလီၤမဲာ်ထံ, ဘၣ်သူဝဲဒၣ်သ့ၣ်ကုာ်တီဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် အပျိ အဂၤတဘျုးဂၤညါ, ပှၤသ့ၣ်တဖၣ်န့ၣ် လဲၤကဒီးဝဲဒၣ်လၢအမဲရကၤအဝဲၤဒၢးဖဲန့ၣ်န့ၣ် လၢအအိၣ်ဘူးဖဲန့ၣ်န့ၣ်, ဝံၤဘျီန့ၣ်ဒီး တၢ်ဘၣ်သဂၢၢ်လိာ်သးကဲထီၣ်ဝဲဒၣ် အပတီၢ်တုၤလၢတဲဝဲပၢၤကီၢ်သ့ၣ်တဖၣ်န့ၣ်ဒီး အဂံၢ်ဘါတပှဲၤဘၣ်, ဘၣ်တၢ်ဃ့အါထီၣ်ဝဲဒၣ်နီၣ်ဂံၢ် ဒ်သိးဒီးကဟဲ control စၢၤဝဲဒၣ်လၢ Islamabad န့ၣ်လီၤ. တကတီၢ်ဃီ တဲဝဲဒၣ်လၢအဂၤတတီၤကဒီး လၢဝ့ၢ်ကိးဝဲဒၣ် Peshawar လၢအအိၣ်ဝဲဒၣ်လၢမုၢ်နုာ်ကလံၤထံးတကပၤ, ကလံၤကၠီၣ်ဝံသးစူၤ, အိၣ်ဝဲဒၣ်လၢမုၢ်နုာ်ကလံၤကၠီၣ်န့ၣ် ဖဲန့ၣ်န့ၣ်ဒီး ပှၤဘၣ်မူဘၣ်ဒါဘၣ်သူစ့ၢ်ကီးဝဲဒၣ် gas လၢအဒုးလီၤမဲာ်ထံ ဘၣ်သူစ့ၢ်ကီးဝဲဒၣ်သ့ၣ်ကုာ် လၢဘၣ်နီၣ်ဖျိးကွံာ်ပှၤလၢဟဲပာ်ဖှိၣ်ထီၣ်သးအဂၤတဘျုးကထိ, ဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအမဲရကၤမီၤသီတဖျၢၣ် ပှၤသ့ၣ်တဖၣ်န့ၣ်န့ၣ် ကနုာ်လီၤကိးထံၣ်ဒဲးလီၤ. ဘၣ်ဆၣ်သနာ်က့ဒီးန့ၣ်ဒီး နုာ်လီၤဝဲဒၣ်တန့ၢ်ဘၣ်, နုာ်လီၤဝဲဒၣ်တန့ၢ်ဘၣ် အဃိသတးဒီးန့ၣ်ဒီး တၢ်လီၤမုၢ်လီၤပြံပြါ ဘၣ်ပြံပြါကွံာ်ဝဲဒၣ်အသးန့ၣ်လီၤ. ဒီးလၢအဂၤတတီၤ ဝ့ၢ်ကိးဝဲဒၣ် Multan တၢ်တတီၤန့ၣ် ကိညါတစဲး တဲဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ်ဒီး ပာ်ဖျါထီၣ်သးလၢတၢ် ဘ့ၣ်တၢ်ဘှီၣ်လီၤ တၢ်စုကဝဲၤတပၣ်ဘၣ် တဂဲၤကလံၣ်ပၣ်ကဝ့ၤဘၣ် တဲဝဲဒၣ်. မ့မ့ၢ်လၢဝ့ၢ်ကိးဝဲဒၣ် Punjab န့ၣ် ဖဲန့ၣ်န့ၣ်ဒုး ပှၤပာ်ဖျါထီၣ်သးအိၣ်က့ၤ အဝဲ အသုဝဲသ့ၣ်တဖၣ်န့ၣ် တၢ်ဘၣ်သဂၢၢ်လိာ်သးတကဲထီၣ်ဘၣ်. အသုဝဲပာ်ဖှိၣ်ထီၣ်သးလၢအဝဲကိးသတြီထီၣ်ဝဲဒၣ်မး, ဆိၣ်ဝဲဒၣ်အမဲရကၤ ဆိၣ်ဝဲဒၣ်အံၣ်စရ့လး ဖဲအသုဝဲပာ်ဖှိၣ်ထီၣ်သးအဆၢကတီၢ်ခါန့ၣ်လီၤ. တၢ်တခါအံၤပာ်ဖျါထီၣ်ဝ့ၢ်တဘျုးဝ့ၢ်ညါလံဒီး ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် ผู้ประท้วงยังชุมนุมและปะทะกับตำรวจหลายครั้ง ใกล้สถานกงสุลสหรัฐในเมืองลาฮอร์ လၢ Lahore အဝ့ၢ်သနာ်က့ တဲဝဲဒၣ်ပှၤလၢအပာ်ဖျါထီၣ်သးန့ၣ် ဘၣ်သဂၢၢ်လိာ်အသးဒီးပၢၤကီၢ် ဖဲန့ၣ်န့ၣ် တဲဝဲဒၣ်တၢ်လီၢ်န့ၣ် အိၣ်စ့ၢ်ကီးဝဲဒၣ်ဒီးအမဲရကၤ အဝဲၤလီၢ်တတီၤစ့ၢ်ကီးလၢဝ့ၢ် Lahore အဃိသတးဒီးတၢ်ဘၣ်သဂၢၢ်လိာ်သးကဲထီၣ်ဖဲန့ၣ် မ့မ့ၢ်လၢ Lahore န့ၣ် အကဲဝဲဒၣ် Punjab အဝ့ၢ်ဖးဒိၣ်တဲဝဲဒၣ် ဝံၤဘျီန့ၣ်ဒီး တဲဝဲ เจ้าหน้าที่กล่าวว่ารัฐบาลได้เพิ่มมาตรการความปลอดภัยรอบสถานทูตสหรัฐในเมืองหลวง และสถานกงสุลทั่วประเทศ เพื่อป้องกันไม่ให้เกิดความรุนแรงเกิดขึ้นอีก အဝဲ Pakistan အပဒိၣ်န့ၣ်ဒီး ဘၣ်မၤအါထီၣ်ဝဲဒၣ် ဘၣ်ဟံးအါထီၣ်ဝဲဒၣ်တၢ်ဘံၣ်တၢ်ဘၢ လၢဝ့ၢ်ဖးဒိၣ်တဘျုးဖျၢၣ် လီၤဆီဒၣ်တၢ်လၢအမဲရကၤ အဝဲၤလီၢ်အဝဲၤဒၢး အမီၤသီသ့ၣ်တဖၣ်အိၣ်တၢ်အလီၢ် ဒ်သိးဒီး ပှၤပူထီၣ်လီထီၣ်တၢ်သ့ၣ်တဖၣ်အံၤ သုတလဲၤနုာ်ဝဲဒၣ်လၢတၢ်ကိၢ်ပူၤန့ၣ်တဂ့ၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤလၢအပာ်ဖျါထီၣ်သးဂီၢ်မုၢ်ဂီၢ်ပၤ တကုလၢ Pakistan အကီၢ်ဒီတဘ့ၣ်အပူၤန့ၣ်လီၤ. ခဲလၢာ်ပာ်ဖှိၣ်ဝဲဒၣ်လၢကီၢ်ဒီတဘ့ၣ်ပူၤန့ၣ်ဒီး ပှၤသံ 20 ဘျဲၣ် ဘၣ်ဒိ 100 ဘျဲၣ် အဝဲန့ၣ်မ့ၢ်ဝဲဒၣ် ပှၤလၢအအဲၣ်ဘၣ်ဝဲဒၣ် အယါတိၢ်လီၤ အလံၤ ခမနံၤအံၤသ့ၣ်တဖၣ် အတၢ်ပာ်ဖှိၣ်ထီၣ်အသးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.